နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢ ข่าวสด တခါ, တၢ်ကစီၣ်တခါအံၤန့ၣ် အဝဲကွဲးဝဲဘၣ်ဃးဒီးယိၤကီၢ်ခါခါအံၤ တဲဂုာ်တံၤဖိသကိးဖိ တဘျးလံ လၢ Facebook ပူၤန့ၣ်, တၢ်တခီညါအံၤလၢယိၤကီၢ်န့ၣ်န့ၣ် ဘၣ်လၢပှၤဖီၣ်သုးအဆၢကတီၢ်ခါ, အဃိသတးဒီးန့ၣ်ဒီး တၢ်လီၢ်ဘၣ်တတီၤတီၤ လၢပှၤမ့ၢ်လဲၤဃ့ကဲသုး မ့ၢ်ပှဲၤန့ၣ် တလိၣ်ဖီၣ်သုးလံက့ဘၣ်. တၢ်လီၢ်တတီၤဘၣ်တတီၤန့ၣ် ပှၤကပာ်ပနီၣ်ဃာ်ဝဲဒၣ်ဟ့ၣ်တၢ်အဒိ မဲဆီး ပှၤလိၣ်ဘၣ်ပှၤသုးဖိအဂၤ 100 ဟ့ၣ်တၢ်အဒိ, အဂၤ 100 န့ၣ် ပှၤမ့ၢ်လဲၤဃ့ကဲသုးအဂၤ 80, အိၣ်တ့ၢ်ဒံးအဂၤ 20 လၢပှၤဘၣ်လဲၤဖီၣ်သုး ကကန့ၣ်မး. အဃိသတးဒီးန့ၣ် တၢ်ကစီၣ်တခါအံၤန့ၣ်ဒီး ข่าวสด န့ၣ် အဝဲကွဲးလီၤဝဲဒၣ် တၢ်ကစီၣ်ခိၣ်တီကကအံၤ တဲဝဲဒၣ် เกณฑ์ทหาร 69 คนรอด พระไม่รอด มือดีจับได้ใบแดง กองเชียร์เป็นลมสามราย တဲဝဲဒၣ်ကကန့ၣ်, တဲဝဲဒၣ်လၢတၢ်ဖီၣ်သုးလၢတၢ်တနံၣ်ညါအံၤ 2026 အံၤန့ၣ်ဒီး သီခါတပာ်ပာ်လၢပှၤကျါက့ၤ ဖီၣ်ဝဲဒၣ် ဘျးဝဲဒၣ် ဘၣ်ကဲသုးသွါ, မ့ၢ်ဘျီန့ၣ်ဒီး ပှၤလၢအလဲၤဟ့ၣ်ဂံၢ်ဟ့ၣ်ဘါဝဲဒၣ်အဘူးအတံၢ်ဆွံမျိုး လၢကဖီၣ်ဘၣ်လၢအသူ မ့ၢ်အသူန့ၣ် တလိၣ်ကဲသုးဘၣ်မး, မ့မ့ၢ်လၢအဂီၤန့ၣ်ဒီး ဘၣ်ကဲသုး, ပှၤလၢအလဲၤဆံးဝဲဒၣ်အဘူးအတံၢ်ဆွံမျိုးသ့ၣ်တဖၣ်န့ၣ် တၢ်ကိးပၠး တဲဝဲဒၣ် အသးပ့ၤနီၣ်ဝံသးသၢဂၤ ဝးတကလးန့ၣ် တဲဝဲ ခီဖျိလၢတၢ်ကတံာ်ကနိၣ်အါတလၢ ကိးပသူကိးပတီၤရၤတလၢ သးပ့ၤနီၣ်ကွံာ်အသး ရ့ကွံာ်သၢဂၤန့ၣ် ပှၤဘၣ်ဒုးနၢဝဲဒၣ်ဒီးကသံၣ်နၢ လိၣ်လိကဂဲၤက့ၤထီၣ်တဲဝဲဒၣ်. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 4/4/2026 ဖဲမုၢ်နၤခီ 9 နၣ်ရံၣ် 23 မံးနံး ဖဲအပူၤကွံာ်တကၠိၢ်ဖိအံၤလီၤ. တၢ်ကစီၣ်န့ၣ်ဒီးတဲဝဲဒၣ်တၢ်ကဲထီၣ်သးတနံၤညါန့ၣ် လၢအူထၣ်ထၣ်န့ၣ် လၢယိၤကီၢ်ခၢၣ်သး အဝဲကွဲးဝဲဒၣ်ကကအံၤ တဲဝဲဒၣ်တၢ်ဖီၣ်သုးလၢတၢ်တနံၤညါအံၤန့ၣ်ဒီး လၢတၢ်လီၢ်ကိးဝဲဒၣ် ศาลาประชาคม ที่อำเภอทัพทัน จังหวัดอุทัยธานี လၢကီၢ်ဆၣ်န့ၣ် ကိးဝဲဒၣ် ทัพทัน ကီၢ်ရ့ၣ်န့ၣ် อุทัยธานี တဲဝဲဒၣ်တၢ်တနံၣ်ညါအံၤန့ၣ်ဒီး အဝဲဒၣ် ပှၤလိၣ်ဘၣ်ဒံးပှၤသုးဖိန့ၣ် ခဲလၢာ် 33 ဂၤလီၤ တဲဝဲဒၣ်. 33 ဂၤန့ၣ်ဒုး အဃိသတးဒီးန့ၣ်ဒီး အဝဲပှၤလၢအမံၤအိၣ်တ့ၢ်ဒံးသ့ၣ်တဖၣ်ဒီး ကဘၣ်လဲၤဖီၣ်မး. အဃိသတးဒီးန့ၣ် တၢ်ကစီၣ်န့ၣ် ကွဲးဝဲဒၣ်ကကအံၤ တဲဝဲဒၣ်ပှၤ လၢပှၤဃုထၢပှၤလဲၤဖီၣ်သုးအလီၢ်န့ၣ်ဒုး အဝဲဒၣ် ပကတဲတ့ၢ်မးလၢတၢ်မၤဝဲသးကိးမံၤကိးက့ၤ ပှၤလၢအဘၣ်လဲၤဖီၣ်တၢ်သ့ၣ်တဖၣ်န့ၣ်ဒီး အသူၣ်ကနီၤသးကနီၤ မ့မ့ၢ်လၢအဘူးအတံၢ်သ့ၣ်တဖၣ်န့ၣ် အိၣ်လၢတၢ်ချၢန့ၣ် ဆံးအါတဘၢသီဒီး ပှၤလဲၤကွၢ်ဒီးပှဲၤထိန့ၣ် တဲနၤကိးကလူၢ်တဲဝဲဒၣ်တဒူၣ်ညါန့ၣ် လၢတၢ်အဝဲဒၣ်ခိၣ်ဒုးဖီလာ်န့ၣ် ဝံၤဘျီန့ၣ်ဒီး တၢ်ကစီၣ်ကွဲးဝဲဒၣ် ต่อมากองเชียร์ที่มาลุ้นให้กำลังใจลูกหลาน จนเบียดกันแน่นเกินไป ပှၤလၢအလဲၤဟ့ၣ်ဂံၢ်ဟ့ၣ်ဘါအဖိခွါလၢကဘၣ်လဲၤဖီၣ်သုးသ့ၣ်တဖၣ်န့ၣ်ဒီး တနီၤလဲၤဒီးအနီၢ် တနီၤလဲၤဒီးအပုၢ် တနီၤလဲၤဒီးအမိၢ်ပၢ် လဲၤဒီးအဖံဖုပျီကလာ် ပှၤတၢ်ကတံာ် တဲဝဲဒၣ် တပျၢ်ညါန့ၣ် ခီဖျိလၢတၢ်ကိၢ်က့ၤဒီးတၢ်ကတံာ်က့ၤန့ၣ် သးပ့ၤနီၣ်ကွံာ်ဝဲဒၣ် သးရံးကွံာ်ဝဲဒၣ်ဖဲန့ၣ်န့ၣ် သၢဂၤတဘျီဃီ ပှၤဘၣ်လဲၤဆှၢလၢတၢ်ဆါဟံၣ် ဝံၤဘျီန့ၣ်ဒီး တၢ်ကစီၣ်န့ၣ် တဲဝဲဒၣ်လၢပှၤဖီၣ်သုးအဆၢကတီၢ်ခါပၢ်ဒီး တပှဲၤဖိခံပၢ်က့ၤနၤ, အဝဲန့ၣ်တၢ်မံၤအိၣ်လၢကဘၣ်လဲၤဖီၣ်သုးယဲၢ်ဒီး တၢ်တကဲပှၤပိာ်ခွါဒီး အဃိသတးဒီးန့ၣ်ဒီး တဲဝဲဒၣ်ခံပၢ်န့ၣ် တိခိၣ်တပၢ်န့ၣ်ဒုးဖီၣ်ဝဲဒၣ်ဒီး န့ၢ်ဝဲဒၣ်လၢအသူ အခီပညီတကဲဘၣ်သုဘၣ် တဲဝဲဒၣ် ပှၤလၢအဆံးအါတၢ်သ့ၣ်တဖၣ်န့ၣ် ကိးပာ်သူဒီးလံနၤဧၢ ပှၤကကဲဘၣ်ကဒီးသီခါလံ တဲဝဲဒၣ် တပျၢ်ညါဒုးတလိၣ်ရီလၢၤဘၣ် မ့မ့ၢ်လၢအဝဲတပၢ် လဲၤဝါဒီးကလၢလီၤဒံးဘၣ်လၢအဂီၤဃီ ပှၤ အဝဲတၢ်လၢမ့ၢ်ဘၣ်လၢအဂီၤန့ၣ် တၢ်ခီပညီပှၤဖဲကနၤ တပျၢ်ဃီလီၤ, တပျၢ်ဃီလၢၤလၢအဝဲဒၣ်နဘၣ်လဲၤကဲသုးအကျါတပျၢ်ဃီလီၤ ပှၤ မ့ၢ်လၢအဖီၣ်ဘၣ်လၢအဂီၤတဂၤဒီး ပှၤမဲာ်တမုာ်လၢၤဒီး တဲဝဲဒၣ် ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်ဆူမဲာ်ညါ တၢ်ကစီၣ်ခါအံၤကွဲးဒၣ်ထီလၢကဲဆိဘၣ် တဲဝဲဒၣ်လၢခံဘျီန့ၣ် ပှၤဘၣ်ဖီၣ်သုးန့ၣ် အိၣ်တ့ၢ်က့ၤယဲၢ်ဂၤက့ၤလီၤ. ယဲၢ်ဂၤန့ၣ် အအိၣ်တ့ၢ်ကဒါအဂီၤတဘ့ၣ်ဒံး, အိၣ်တ့ၢ်ဒံးဒၣ်အဂီၤတဘ့ၣ်အဃိသတးဒီး ပှၤယဲၢ်ဂၤကျါလီၤတံၢ်ကဘၣ်ကဲသုးတဂၤ တၢ်ကစီၣ်န့ၣ် ကွဲးဝဲဒၣ်ကကအံၤ တဲဝဲဒၣ်ပှၤ တုၤမ့ၢ်လၢအိၣ်တ့ၢ်က့ၤယဲၢ်ဂၤဒီး အိၣ်တ့ၢ်အဂီၤတဘ့ၣ်ဘျီန့ၣ် ပှၤယဲၢ်ဂၤန့ၣ် တဲဝဲဒၣ် သဲတဘူၣ်နီတဂၤလၢၤဘၣ်. ဝံၤဘျီန့ၣ်ဒီး လၢတၢ်ဒုးခိၣ်ဖီလာ် ပှၤလၢအလဲၤဆံးအတၢ်သ့ၣ်တဖၣ်န့ၣ် တပျၢ်ညါန့ၣ် ကလုၢ်ဘှ့ၣ်ပြံကလးကိးနီၢ်ဂၤဒဲးလီၤ. ဝံၤဘျီန့ၣ် တဲဒၣ်ပှၤယဲၢ်ဂၤအကျါတိခိၣ်တဂၤန့ၣ် လဲၤဝၢ်ထီၣ်ဝဲဒၣ်ဃဲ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 ကလးထံဃီန့ၣ် လဲၤပုးလီၤဝဲဒၣ်မဲာ်ကလးထံဃီန့ၣ် ကၠီၤထီၣ်ဝဲဒၣ်သွါကလးထံဃီန့ၣ် ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါအိၣ်လီၤထံဃီန့ၣ် အဂီၢ် တဲဝဲဒၣ်ထံဃီန့ၣ် အိၣ်တဲက့ၤလွံၢ်ဂၤန့ၣ် ပ့လ့က့ၢ်တၢ်ဘၣ်မယါနၤ သးခုဝဲတကဲဘၣ်သုးလၢၤဘၣ်, ပှၤတၢ်ပှၤစုဖးမီၢ် လဲၤဘုးထီၣ်ဝဲတပျၢ်ဃီဘျးလၢအဂီၢ်သိးအပှၢ် လၢအဝဲလွံၢ်ဂၤန့ၣ် ပ့လ့က့ၢ်ဒဲစုသူၣ်ခုသးခုတၢ်ဘၣ်မယါနၤ တဲဝဲဒၣ်, တၢ်ကစီၣ်န့ၣ်ဒီး တဲဝဲဒၣ်ပှၢ် အဝဲလၢကတၢၢ်မးနီၤ ကွဲးက့ၤဝဲဒၣ်တိခိၣ်န့ၣ် တၢ်ဘှ့ၣ်တၢ်ဘှီၣ် မ့ၢ်တုၤလၢတိခိၣ်တဂၤလဲၤဖီၣ်န့ၢ်အဂီၢ်ဘျီန့ၣ် တပျၢ်ညါန့ၣ် ကိးကလူးဒီးလၢတၢ်ပူၤန့ၣ် သီၣ်ကးထုကလာ်တဲဝဲဒၣ်, တၢ်ကစီၣ်န့ၣ်ဒီး ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အနီၢ်ကီၢ်န့ၣ်ဒုး အဝဲ ပပှၤကညီဖိမးနီၤ, ယဆိကမိၣ်သးလၢမ့ၢ်အိၣ်ဘၣ်လၢယိၤကီၢ်န့ၣ်ဒုး ကခီဖျိဘၣ် တၢ်ဒ်အံၤ ကိးဒံကိးဂၤဒဲးလီၤ. ပှၤလၢအိၣ်ဒီးအဖိခွါသ့ၣ်တဖၣ်န့ၣ် မ့မ့ၢ်ယဲယတၢ်ခံဂၤန့ၣ်ဒုး အနီၢ်ဆံးဒံးလီၤတံၢ်ကံၣ်တပူၤဘၣ်, အခါမ့ၢ်ဘၣ်န့ၣ်ဒုး ကဘၣ်လဲၤဖီၣ်သုးခံဂၤလၢာ်လီၤ. အဃိသတးဒီးန့ၣ်ဒုး တဲတဘၣ်ဘၣ် အဃိသတးဒီးပှၤလၢအိၣ်ဒီးအဖိခွါသ့ၣ်တဖၣ်န့ၣ်ဒီး ကဘၣ်သဂၢၢ်ဘၣ်ဒီးတၢ်ဆၢကတီၢ်ဒ်အံၤ ကိးဒံကိးဂၤဒဲးလီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်ဘၣ်ဃးဒီးပှၤဖီၣ်သုး အဝဲဒၣ်ပကတဲကလဲၣ် အိၣ်ဒီးပှၤလၢအဆံးအတၢ်သ့ၣ်တဖၣ် နကွၢ်ဒီးဂ့ၤတမျိုးက့, မ့မ့ၢ်လၢတၢ်လီၢ်တတီၤဒ်တၢ်ကစီၣ်တပာ်ဖျါဝဲဒၣ်ဘၣ် မ့ၢ်အဝဲဒၣ် ခွါလီၤမုၣ်ပာ်တဂၤဂၤက့အတဲတဘၣ်ဘၣ်, မ့မ့ၢ်ခွါလီၤမုၣ်လၢယတဲဂုာ်တံၤဖိသကိးဖိလၢ Facebook သ့ၣ်တဖၣ်န့ၣ်ဒုး တၢ်ဒူၣ်န့ၣ် လဲၤဖီၣ်သုးက့ တၢ်ကဲပိာ်ခွါဒီး မ့ၢ်တၢ်ဒူၣ်န့ၣ်ဒုး တဲတဘၣ်ဘၣ် မ့ၢ်ဖီၣ်ဝဲဒၣ်န့ၣ်မတၤဒုးလဲၣ် တၢ်ကစီၣ်ဒုးတကွဲးဖျါဝဲဒၣ်ဘၣ်. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.